ဒံကိးနီၢ်ဂၤဒဲး, အဆိပဆၢဂ့ၤဆၢဝါလိာ်ပသးလၢ Pha Karen Channel, ပှၤလၢအဟဲကွၢ်စၢၤ ဟဲဘျုးစၢၤ ဟဲ subscribe စၢၤ Pha Karen Channel ကိးဒံကိးနီၢ်ဂၤဒဲးန့ၣ်, မ်ယွၤမဲာ်ကျဲၤတၢ်ဒီးသု, မ်ယွၤတၢ်ဆိၣ်ဂ့ၤဆိၣ်ဝါကလီၤလူလီၤရၤဘၣ်လၢသုကံၢ်သုလိၤကိးဒံကိးနီၢ်ဂၤဒဲး ထူထူတီတီန့ၣ်တက့ၢ်. တနံၤညါအံၤန့ၣ်နီၢ် ပကမၤလိဝဲဒၣ်ဘၣ်ဃးဝဲဒၣ်ဒီး ရိၣ် Science Part 2 ကျဲတၢ်ပနီၣ်အကုၢ်ခံနီၢ်, ဒီးပမုၢ်လၢ်လၢပုၢ်ဖိဝဲၢ်ဖိ, ပှၤလၢအဲၣ်ဒိးမၤလိဒၣ်ကျဲတၢ်ပနီၣ်သ့ၣ်တဖၣ် ကဟဲနုာ်လီၤဟ့ၣ်ဂံၢ်ဟ့ၣ်ဘါကွၢ်စၢၤတက့ၢ်နီၢ်. တၢ်ဘျုး. Restricted lane ahead. A diamond-shaped marking shows that a lane is reserved for certain purposes or certain vehicles, such as buses or carpool vehicles during rush hour traffic, also used in bike lanes. Correct answer is A, restricted lane ahead. Restricted lane ahead. ဒီးတၢ်အံၤန့ၣ် အဝဲဒၣ်တၢ်ပနီၣ်, ဒီးအခီပညီနီၢ်, အခီပညီဒီး အဲၣ်ဒိးတဲပၠးဒၣ်တၢ်ပနီၣ်န့ၣ် လၢတၢ်ဖီလာ်အံၤသၢဘ့ၣ်နီၢ် ကမ့ၢ်ဒၣ်ဖဲလဲၣ်တဘ့ၣ်လဲၣ်နီၢ်. ဒီးတၢ်ပနီၣ်တခါအံၤန့ၣ် အခီပညီန့ၣ် အတဲဝဲဒၣ်လၢ နမ့ၢ်ထံၣ်ဝဲဒၣ်တၢ်ပနီၣ်ဒ်သိးလၢကဲဒၣ် diamond, diamond န့ၣ် ကဲဒၣ်ဒ်သိးလၢအဝဲဒၣ် တၢ်မျၢ်ပလဲအတၢ်ပနီၣ်အဂီၢ်တခါန့ၣ်နီၢ်, ကျဲတခါအံၤန့ၣ် တၢ်ပာ်ကီၤဃာ်ဝဲဒၣ်လၢကဲဒၣ်လီၤဆီဒၣ်တၢ်ကါဒ်သိးလၢကါ bus ကါဖးဒိၣ် လၢကမျၢၢ်အကါ bus, ဒီးဝဲဒၣ်ကါဒ်သိး carpool vehicle ဒ်သိးလၢအကဲဒၣ်ကါလၢ taxi ကါ မ့ၢ်ကါလၢဟးတီပှၤကညီအါသ့ၣ်တဖၣ်န့ၣ် ပာ်ကီၤဃာ်ကါလီၤ ကိးပတုာ်အလီၢ်, ဒီးဒ်သိးစ့ၢ်ကီးလၢကဲဝဲဒၣ်ဒ်သိးလၢအဝဲ တၢ်သူစ့ၢ်ကီးဒ်သိးလၢ စဲးဘ့ လ့ၣ်ယီၤအလီၢ်နီၢ်. အဃိန့ၣ်ဒီး တၢ်ကျိၤဒ်တကျိၤန့ၣ် ကဲဒၣ် ကါမုၢ်ဆ့ၣ်မုၢ်ဂီၤပာ်တန့ၢ်ဘၣ်, ဒီးဒ်သိးစ့ၢ်ကီးလၢ အဝဲ ကါမုၢ်ဆ့ၣ်မုၢ်ဂီၤလဲၤတန့ၢ်စ့ၢ်ကီးဘၣ်နီၢ်. အဃိန့ၣ်ဒီးကါန့ၣ် ဒ်သိးတၢ်ပာ်ဖျါဝဲအသိးန့ၣ်ဒီး ပပာ်ဖျါထီၣ်ဒ်န့ၣ်, ဒီးအဆၢလၢအဘၣ်ကတၢၢ်တဖျၢၣ်န့ၣ် မ့ၢ်ဒၣ် A နီၢ်, သုမ့ၢ်ထံၣ်ဒၣ် diamond တၢ်ပနီၣ် ဒီး restrict lane ahead ဘၣ်ဆၣ်သနာ်က့တဘျီတခီၣ်န့ၣ် အတကွဲးဝဲဒၣ် restrict lane ahead တကွဲးဝဲဘၣ်, အကွဲးအမၤဒၣ်ထဲတၢ်ပနီၣ် diamond အဂီၢ်တခါန့ၣ်လီၤ. ရှဲပၠးဒီးခီပညီဒ်အံၤလီၤနီၢ်. Exit speed. This sign lists the maximum recommended safe speed for an exit ramp on an expressway. Slow down to the posted speed. Correct answer is A, exit speed. ခဲအံၤန့ၣ် ပကမၤလိဝဲဒၣ်ဘၣ်ဃးဝဲဒၣ်ဒီး exit speed န့ၣ်, exit speed န့ၣ် အခီပညီမ့ၢ်ဝဲဒၣ်ဒ်သိးလၢနဟးထီၣ်ကျဲနီၢ်, နနီၢ်ကါလၢ highway နနီၢ်ကါလၢ expressway နဟးထီၣ်ကျဲ နကဟးထီၣ်န့ၣ် နကဘၣ်မၤဒၣ်အလံာ်မံၤဆံးအါလဲၣ်. ခီပညီဒီးနကဘၣ်မၤလံာ်မံၤဆံးအါဆံးအါအခါန့ၣ် ကွဲးလီၤဝဲဒၣ် တၢ်ပနီၣ်လၢအဝဲဒၣ်ပူၤဖျဲးဒိၣ်ကတၢၢ် လၢနနီၢ်ကါလၢကျဲမုၢ်ဒိၣ် ကျဲလၢအလဲၤတၢ်ဆူၣ် expressway န့ၣ် နကဟးထီၣ်န့ၣ် နကဘၣ်မၤဒၣ်အလံာ်မံၤ, အလံာ်မံၤ ဒီးအပူၤဖျဲးဒိၣ်ကတၢၢ်န့ၣ် နကဘၣ်မၤစၢ်လီၤဝဲဒၣ်တုၤလၢ 30 နီၢ်, နကဘၣ်မၤစၢ်လီၤတုၤလၢ 30. အဃိန့ၣ်ဒီး နမ့ၢ်နီၢ်လၢ 30 န့ၣ် ကဲဒၣ်ပူၤဖျဲးဒိၣ်ကတၢၢ်လီၤနီၢ်. အဃိန့ၣ်ဒီးဆၢလၢအဘၣ်ကတၢၢ်တဖျၢၣ်န့ၣ်မ့ၢ်ဒၣ် 30 mile per hour, တၢ်လၢ 30 mph န့ၣ် ကဲဒၣ် 30 mile per hour နီၢ်. ခီပညီ နမ့ၢ်နီၢ်ကါလၢ တဘျီတခီၣ်နနီၢ်ကါလၢကျဲဖိန့ၣ် နမ့ၢ်နီၢ်ဝဲဒၣ် 30 mile per hour န့ၣ် ခီပညီနမ့ၢ်နီၢ်ဝဲဒၣ်တနၣ်ရံၣ်န့ၣ် န့ၢ်ဝဲဒၣ်အမဲာ် 30 ညါက့နီၢ်. အဃိန့ၣ်ဒီး နကဘၣ်နီၢ်ကါလၢနဟးထီၣ်ကျဲန့ၣ် နကဘၣ်နီၢ်ဝဲဒၣ် နဘၣ်မၤစၢ်လီၤတုၤလၢ 30. တဘျီတခီၣ်န့ၣ် နနီၢ်ကါန့ၣ် ကဲဒၣ်နနီၢ်ကါန့ၣ် အိၣ်ဒၣ်လၢ 50 အ 60 အ 70 အ 80 န့ၣ် နမ့ၢ်ကဟးထီၣ်န့ၣ် နဘၣ်မၤစၢ်လီၤတုၤလၢ 30 နီၢ်. တဘျီတခီၣ်ပမၤစၢ်လီၤတုၤ 30 ဘၣ်, ပမၤစၢ်လီၤ 10 တက့ၢ်လီၤ. အဃိန့ၣ်ဒီး တၢ်လၢအပူၤဖျဲးဒိၣ်ကတၢၢ်န့ၣ် နဘၣ်မၤစၢ်လီၤတုၤလၢ 30 နီၢ်, ပဘၣ်သ့ၣ်ညါကါန့ၣ်နီၢ်. Roundabout circle provides advance notice of a roundabout. Prepare to slow down and possibly yield to traffic in the roundabout. The correct answer here is C, roundabout circle. ခဲအံၤန့ၣ်နီၢ် ပကမၤလိဝဲဒၣ်ဘၣ်ဃးဝဲဒၣ်ဒီး roundabout circle. တၢ်လၢ roundabout circle န့ၣ် နမ့ၢ်ထံၣ်ဝဲဒၣ်တၢ်ပနီၣ်လၢ roundabout circle န့ၣ် အကဲဝဲဒၣ် တၢ်ကတဲာ်ကတီၤဝဲဒၣ်ဒ်သိးတၢ်ဒုးသ့ၣ်ညါနၤတခါနီၢ်. ခီပညီနဘၣ်နီၢ်ကဘှၢလီၤကါ, ဝံၤဘျီန့ၣ် ဒ်အသ့အသိးန့ၣ် နကဘၣ်ကွၢ်စ့ၢ်ကီးကါကတံၢ် လၢတၢ်လီၢ်ကဝီၤလၢပှၤကိးလၢ roundabout တခါန့ၣ်နီၢ်. ဒီးတၢ်လၢ roundabout န့ၣ် အဝဲအတၢ်စဲးပနီၣ် အတၢ်အစးပနီၣ်န့ၣ် မ့ၢ်ဒၣ်အဘၣ်ကတၢၢ်န့ၣ်မ့ၢ်ဒၣ် C နီၢ်. C န့ၣ်ကဲဒၣ် roundabout. နမ့ၢ်ထံၣ်ဒၣ်တၢ်ပနီၣ်ဒ်သိး roundabout circle လၢ number C ဝဲန့ၣ်န့ၣ် နီၣ်ဂံၢ် C ဝဲန့ၣ်န့ၣ် နကဘၣ်နီၢ်ကဘှၢလီၤကါ, ဒီးနကဘၣ်ကွၢ်ထံကွၢ်ဆးတၢ်, နဘၣ် ပလီၢ်သူၣ်ပလီၢ်သး ကန့ၣ်အပူၤနီၤ. Speed limit. Your speed must not exceed the posted speed in this area. Correct answer is A, speed limit. ခဲအံၤဒီး ပကမၤလိဝဲဒၣ်ဘၣ်ဃးဝဲဒၣ်ဒီး speed limit နီၤ. Speed limit န့ၣ်ကဲဝဲဒၣ်ဘၣ်ဃးဝဲဒၣ်ဒီး တၢ်နီၣ်ကါချ့တၢ်ပာ်ပနီၣ်နီၤ, တၢ်ချ့တၢ်ပာ်ပနီၣ် ဒီးဘၣ်ဃးလၢတၢ်နီၣ်ကါဒီး တၢ်နီၣ်ကါချ့တၢ်ပာ်ပနီၣ်ဒီး ရှဲပၠးထီၣ်စ့ၢ်ကီး ခီပညီလၢ နနီၣ်ကါချ့န့ၣ် တဘၣ်ချ့န့ၢ်ဒံးတၢ်ပာ်ပနီၣ်တၢ် လၢတၢ်လီၢ်ကဝီၤတခါဒီးတခါန့ၣ် နနီၣ်ကါန့ၣ် တဘၣ်ချ့န့ၢ်တၢ်ပာ်ပနီၣ်တၢ်ပနီၣ်ဘၣ်နီၤ. အခီပညီဒီး speed limit ဒီးကဲဒၣ် 50 လၢအဘၣ် အဆၢလၢအဘၣ်န့ၣ်ကဲဒၣ် number letter A နီၤ, letter A န့ၣ် speed limit 50 အခီပညီဒီး 50 နနီၣ်ကါကါချ့ 50 တၢ်ပာ်ပနီၣ် 50 န့ၣ် နတဘၣ်နီၣ်ချ့န့ၢ်ဒီး 50 ဘၣ်. နာ်က့လၢတၢ်အိၣ်သးဖီခိၣ်အဒုဒ်သိး ပှၤနီၣ်ကါ နီၣ်ဘၣ်ညီနုၢ်ကါဖးညါဒီး လၢတၢ်အိၣ်သးဖီခိၣ်တယၤဘၣ်လီၤ. ခီပညီ မ့ၢ်ချ့ဒီးချ့တကဲး မ့ၢ်စၢ်ဒီးစၢ်တကဲး တဘၣ်အါတလၢတုၤလၢ 70 80 တဂ့ၤ ကန့ၣ်အပူၤနီၤ. No parking on pavement. If you stop, you must always park off the pavement of the highway. Correct answer is B. No parking on pavement. ခဲအံၤဒီး ပကမၤလိဝဲဒၣ်ဘၣ်ဃးဝဲဒၣ်ဒီး no parking on pavement ဒီးတၢ်လၢ no parking on pavement န့ၣ် တၢ်လၢ အဲၣ်ဒိးတဲဒၣ်န့ၣ် တဘၣ်ပာ်ကါလၢတၢ်ကနူၤခိၣ်ဘၣ်နီၤ. တၢ်လၢ pavement န့ၣ် ကဲဒၣ်တၢ်ကနူၤခိၣ် ဒီးအကွဲးဝဲဒၣ်လၢ နမ့ၢ်ပတုာ်န့ၣ်နီၤ ထီဘိန့ၣ် နတဘၣ်ပာ်ဝဲဒၣ်ကါလၢကျဲမုၢ်ဒိၣ်တၢ်ကနူၤခိၣ်ဘၣ်နီၤ. ဒီးတၢ်လၢ အဝဲတဘၣ်ပာ်ကါလၢတၢ်ကနူၤခိၣ်ဘၣ်န့ၣ် အဝဲဒၣ်အဆၢလၢအဘၣ်ကတၢၢ်ဒီး မ့ၢ် B လီၤ. B ဒီးအကွဲး no parking on pavement နမ့ၢ်ထံၣ်ဝဲဒၣ်တၢ်ဆါကါန့ၣ်န့ၣ်နီၤ နပာ်ကါလၢတၢ်ကနူၤခိၣ်တန့ၢ်ဘၣ်. ဒီးယကတဲဖျါအါထီၣ်စ့ၢ်ကီးဘၣ်ဃးဒီးယတၢ်လဲၤခီဖျိတဆံးတက့ၢ်. တၢ်လၢ pavement မ့ၢ်န့ၣ် အိၣ်လၢဝ့ၢ်ပူၤနာ်က့န့ၣ် ယပာ်လၢတၢ်ကနူၤခိၣ်န့ၣ် ပှၤဟ့ၣ်ယၤထံကဲအိၣ်လီၤ. ဘၣ်မနုၤအဃိလဲၣ် ပှၤကညီဟးနီၣ်မး. ရှဲပၠးထီၣ်ခီပညီဒ်န့ၣ်တစဲးဖိ. No right turn. You must not make a right turn at this intersection. Correct answer is A. No right turn. ခဲအံၤဒီး ပကမၤလိဝဲဒၣ်ဘၣ်ဃးဝဲဒၣ်ဒီး no right turn ဒီးတၢ်လၢ no right turn န့ၣ် အခီပညီဒ်မ့ၢ်ဝဲဒၣ် တဘၣ်ဃးလၢအတထွဲတပၤတဂ့ၤနီၤ. အခီပညီဒီး တဘၣ်ဃးလၢအတထွဲတပၤဒီး အကွဲးအါထီၣ်ဝဲစ့ၢ်ကီးဝဲလၢ တဘၣ်ဃးလၢအတထွဲတကပၤလၢတၢ်လီၢ်ကဝီၤ ကျဲခီတတီၤအံၤန့ၣ် တဘၣ်ဃးလၢအတထွဲတပၤတဂ့ၤနီၤ. ဒီးအဝဲတဘၣ်ဃးလၢအတထွဲတပၤတဂ့ၤန့ၣ် အဆၢဘၣ်ကတၢၢ်န့ၣ် A နီၤ. A န့ၣ် အတၢ်ပနီၣ်နဲၣ်ဒၣ်ပျၢ်ခိၣ် ဒီးဆူအတထွဲဘၣ်ဒီးတၢ်ခြီၣ်တဲာ်ကွံာ်အီၤန့ၣ်အဃိန့ၣ်ဒီး အဝဲဒၣ်အဆၢန့ၣ်ဘၣ်မ့ၢ်ဒၣ် A, no right turn, တဘၣ်ဃးလၢအတထွဲတပၤတဂ့ၤနီၤ. Reduction of lanes. There will be fewer lanes ahead. The right lane ends and the traffic must merge left. Drivers in the left lane should allow others to merge smoothly. Correct answer is A, reduction of lanes. ခဲအံၤဒီး ပကမၤလိဝဲဒၣ်ဘၣ်ဃးဝဲဒၣ်ဒီး reduction of lanes. တၢ်လၢ reduction of lanes န့ၣ် အခီပညီမ့ၢ်ဝဲဒၣ် ကျဲလၢတၢ်မဲာ်ညါန့ၣ်စှၤလီၤနီၤ, ကျဲစှၤလီၤ, ကျဲအဘိစှၤလီၤ. ဒီးအဝဲကွဲးအါထီၣ်စ့ၢ်ကီးဝဲအဂ့ၢ်ဒ်အံၤနီၤ, လၢတၢ်မဲာ်ညါန့ၣ် ကျဲအဘိစှၤလီၤ. ကျဲလၢအတထွဲတကပၤန့ၣ် ကတၢၢ်ကွံာ်ဝဲ ဒီးကဟံးန့ၢ်က့ၤကျဲလၢအတစ့ၢ်ပၤ, ဒီး driver လၢအတစ့ၢ်ပၤန့ၣ် ကြၢးဟ့ၣ်စ့ၢ်ကီးဝဲ ကါဂၤတခိၣ်အကျဲဂ့ၤဂ့ၤလီၤနီၤ. ဒီးတၢ်လၢအဝဲ ယအဲၣ်ဒိးရှဲပၠးအါထီၣ်က့ၤခီပညီတဆံးတက့ၢ်. ဒီးတၢ်လၢအဝဲဒၣ် နမ့ၢ်ထံၣ်တၢ်ပနီၣ်ဒ်နီၤ တၢ်ပနီၣ် A ဒီးတၢ်ပနီၣ်ကျဲလဲၤခံဘိကါအံၤ တၢ်မ့ၢ်မၤသးကါအံၤန့ၣ် ကျဲလၢအတထွဲဘၣ်န့ၣ် ကတၢၢ်ကွံာ်ဝဲလီၤ. ဒီးကျဲမ့ၢ်အတစ့ၢ်ဘၣ်ဒီးလဲၤလိၤလိၤ, ဘၣ်ဆၣ်သနာ်က့ ကျဲလၢအတထွဲဘၣ်ကတၢၢ်ကဒီး ကါကဟံးန့ၢ်က့ၤကျဲအဃိန့ၣ်ဒီး ပမ့ၢ်လဲၤလၢအတစ့ၢ်ဘၣ်ဒီး ပဘၣ်ကွၢ်စ့ၢ်ကီး, ပကြၢးပျဲအီၤစ့ၢ်ကီးနီၤ, ပတပျဲအီၤဒ်တဂ့ၤစ့ၢ်ဘၣ်. ဒီးကျဲလၢအတထွဲဘၣ်တဒၣ် ကတၢၢ်ကွံာ်ဒီး ကဘၣ်ဟံးန့ၢ်က့ၤလၢအတစ့ၢ်ဘၣ်လီၤ. ဒီးပကဘၣ်နၢ်ပၢၢ်လီၤက့ၤပသးဖဲန့ၣ်လီၤနီၤ. ရှဲပၠးထီၣ်ခီပညီဒ်တစဲးဖိ. Pavement ends. The paved surface ahead changes to the gravel or earth road. Correct answer is A. Pavement ends. ခဲအံၤဒီး ပကမၤလိဝဲဒၣ်ဘၣ်ဃးဝဲဒၣ်ဒီး pavement ends. တၢ်လၢ pavement ends န့ၣ် အခီပညီမ့ၢ်ဝဲဒၣ်ဒ်သိးလၢ တၢ်ကနူၤခိၣ်ကတၢၢ်ကွံာ်ယဲ, တၢ်ကနူခိၣ်လၢအအိၣ်တဖၣ်န့ၣ် ကတၢၢ်ကွံာ်, ဒီးအဝဲကွဲးရှဲပၠးအါထီၣ်စ့ၢ်ကီးဝဲအဂ့ၢ်ဒ်အံၤနီၤ. လၢတၢ်မဲာ်ညါန့ၣ် တၢ်ကနူခိၣ်တခါန့ၣ် ကတၢၢ်ကွံာ်ဝဲဒၣ် ဆီတလဲကွံာ်ဝဲဒၣ်အသးဆူ မဲာ်ခိၣ် မ့တမ့ၢ် ဟီၣ်ခိၣ်နီၤ, ခီပညီဒီး တၢ်လၢ pavement န့ၣ် ကဲဒၣ်တၢ်တ့အီၤလၢဘံလါမံၤဒံး, ဒီးတၢ်ပနီၣ် နမ့ၢ်ထံၣ်ဘၣ်တၢ်ပနီၣ်ဒ်အဘၣ်ဒ်အမ့ၢ် A pavement and နမ့ၢ်ထံၣ်တၢ်ပနီၣ်တခါအံၤန့ၣ် ဆူမဲာ်ညါန့ၣ် တၢ်တ့လၢဘံလါမံၤ pavement တၢ်တ့လၢဘံလါမံၤတခါန့ၣ် ကတၢၢ်ကွံာ်ဝဲ, အကဲထီၣ်က့ၤဝဲလၢတၢ်တတ့လၢတၢ်နီတမံၤလၢၤဘၣ် ကဲက့ၤဝဲဒၣ်လၢ ဟီၣ်ခိၣ်လီၤ မ့တမ့ၢ်မဲာ်ခိၣ် ဒ်သိး natural လုၢ်လၢ်အိၣ်ဝဲအသိးလီၤ. ကန့ၣ်အပူၤနီၤ. Bicycle crossing. A bikeway crosses the roadway ahead. Watch for bicyclists. Correct answer is A, bicycle crossing. ခဲအံၤ ပကမၤလိဝဲဒၣ်ဘၣ်ဃးဝဲဒၣ်ဒီး bicycle crossing, bicycle crossing န့ၣ် ကဲဝဲဒၣ် လ့ၣ်ယီၤခီကျဲနီၤ, ဒီးအကွဲးအါထီၣ်စ့ၢ်ကီးဝဲ တဲဝဲဒၣ် လ့ၣ်ယီၤခီကျဲလၢတၢ်မဲာ်ညါ ကွၢ်လ့ၣ်ယီၤတက့ၢ်. ဒီးအဆၢလၢအဘၣ်ကတၢၢ်တဖျၢၣ်န့ၣ် မ့ၢ်ဝဲဒၣ် A, ဒီးအိၣ်ဝဲဒၣ်ဒီးလ့ၣ်ယီၤဂီၤတခိၣ် စဲးဘ့ဂီၤတခိၣ်နီၤ. အဃိန့ၣ်ဒီး ပမ့ၢ်ထံၣ်ဝဲဒၣ်လ့ၣ်ယီၤဂီၤ တၢ်ပနီၣ်ဒ်အံၤန့ၣ် ပဘၣ်သ့ၣ်ညါလၢ လ့ၣ်ယီၤခီကျဲအိၣ်လၢတၢ်မဲာ်ညါအဃိန့ၣ် ပဘၣ်ပကြၢးပလီၢ်သူၣ်ပလီၢ်သးဒီးကွၢ်စ့ၢ်ကီးလ့ၣ်ယီၤနီၤ. ရှဲပၠးအါထီၣ်ခီပညီဒ်တစဲးဖိလီၤ. Divided highway ahead. The highway ahead is divided by a median or physical barrier. Keep to the right. Correct answer is C, divided highway ahead. ခဲအံၤဒီး ပကမၤလိဝဲဒၣ်ဘၣ်ဃးဝဲဒၣ်ဒီး divided highway ahead, ဒီးတၢ်လၢ divided highway ahead န့ၣ် ကဲဝဲဒၣ်ဘၣ်ဃးဝဲဒၣ်ဒီး ကျဲမုၢ်ဒိၣ် နီၤဖးလီၤသးခံကပၤနီၤ, ခီပညီနီၤဖးလီၤသးခံဘိ, ဒီးအဝဲန့ၣ် ကအိၣ်ဝဲဒၣ်ခံဘိန့ၣ် အဝဲန့ၣ်ကဲဝဲဒၣ်ဒီးအကွဲးစ့ၢ်ကီးဝဲ ကျဲမုၢ်ဒိၣ်လၢတၢ်မဲာ်ညါန့ၣ် ကနီၤဖးလီၤသးခံဘိလၢ အဝဲဒၣ်တၢ်နီၣ်အိၣ်ဝဲဒၣ်တၢ်မၤဝဲဒၣ်တၢ် ဒ်သိးတၢ်တြီဃာ်တၢ်အိၣ်စ့ၢ်ကီးလၢတၢ်ကံၢ်သးဖဲန့ၣ်တစဲးဖိနီၤ. အဃိန့ၣ် နမ့ၢ်ထံၣ်ဝဲဒၣ်တၢ်တခါအံၤန့ၣ် နကဘၣ်ဃးဝဲဒၣ်လၢအတထွဲတပၤနီၤ. နဟဲတပၤဂ့ၤတပၤဂ့ၤ နဘၣ်လဲၤလၢအတထွဲပၤလီၤ. နလဲၤလၢအတစံးဘၣ်တန့ၢ်ဘၣ် နဘၣ်လဲၤလၢအတထွဲပၤလီၤ. ဒီးအဆၢလၢအဘၣ်ကတၢၢ်န့ၣ် မ့ၢ်ဝဲဒၣ် C နီၤ. အဝဲဒၣ်ဒ်သိးတၢ်ပနီၣ်တြီဃာ်တၢ်ဟဲန့ၣ် အိၣ်တခါ, ဒီးကျဲအိၣ်ဒၣ်ခံဘိ, ဒီးနမ့ၢ်လဲၤလၢန့ၢ်ပၤန့ၣ် နဘၣ်လဲၤလၢအတထွဲပၤလီၤ. နမ့ၢ်ဟဲလၢန့ၢ်ပၤန့ၣ် နဘၣ်လဲၤလၢအတထွဲပၤလီၤ. နလဲၤတဘၣ်ကမၣ်ဘၣ်နီၤ. နမ့ၢ်ထံၣ်တၢ်ပနီၣ်ဝဲ နဘၣ်ပလီၢ်သးစ့ၢ်ကီးနီၤ. ခီပညီနလဲၤမ့ၢ်ကမၣ်န့ၣ် နလဲၤဘၣ်လၢအတစံးဘၣ်ဒံးကမၣ် တၢ်ဝဲအံၤ ဒီးရှဲပၠးအါထီၣ်ဒၣ်ခီပညီဒ်တစဲးဖိလီၤနီၤ. Slippery surface. In wet weather, drive slowly. Do not speed up or brake quickly. Make turns at a very slow speed. Correct answer is B, slippery surface. ခဲအံၤန့ၣ်နီၤ ပကမၤလိဝဲဒၣ်ဘၣ်ဃးဝဲဒၣ်ဒီး slippery surface, slippery surface န့ၣ် အကဲဝဲဒၣ် တၢ်မဲာ်ဖံးခိၣ်ဘျ့နီၤ, ဒ်သိးကျဲဘျ့ယဲန့ၣ် အပူၤအတၢ်ပနီၣ်, ဒီးအကွဲးဝဲဒၣ် ဖဲဝဲဒၣ်တၢ်ဘၣ်စီၣ်တၢ်ဆူးတၢ်ဆါအဆၢကတီၢ် နီၣ်ကါကယီကယီ, တဘၣ်နီၣ်ကါချ့ဘၣ်, brake အချ့ချ့တက့ၢ်. ဃၣ် နမ့ၢ်ဃၣ်ဒီး နမ့ၢ်ဃၣ်နသးန့ၣ် ဃၣ်နသးကယီကယီတက့ၢ်နီၤ. ဒီးအဆၢလၢအဘၣ်ကတၢၢ်တဖျၢၣ်န့ၣ် မ့ၢ်ဝဲဒၣ် B, ဒီးတၢ်ပနီၣ်န့ၣ်အိၣ်ဝဲဒၣ်ဒီးကါလဲၣ်တခိၣ် ဒီးမၤသးလီၤဂာ်လၢတၢ်လဲၤက့ၤကိၣ်က့ၤကိၣ်ခါန့ၣ် ခီပညီကျဲဘျ့တၢ်ပနီၣ် နမ့ၢ်ထံၣ်တၢ်ပနီၣ်တခါန့ၣ်န့ၣ် နဘၣ်ပလီၢ်နသးလၢ နီၣ်ကါကယီကယီ, နမ့ၢ်ဃၣ်သးဒီးဃၣ်ကယီကယီနီၤ, ကန့ၣ်အပူၤနီၤ, တဘၣ်နီၣ်ကါချ့ချ့တဂ့ၤ, ရှဲပၠးထီၣ်ခီပညီဒ်န့ၣ်တစဲးဖိလီၤနီၤ. Sharp right turn. The road will make a sharp turn to the right. Slow your speed and do not pass other vehicles. Correct answer is C, sharp right turn. ခဲအံၤဒီး ပကမၤလိဝဲဒၣ်ဘၣ်ဃးဝဲဒၣ်ဒီး sharp right turn, တၢ်လၢ sharp right turn န့ၣ်န့ၣ် အခီပညီမ့ၢ်ဝဲဒၣ် ကျဲက့ၤဖးဒိၣ် ကျဲလၢက့ၤလၢတထွဲဘၣ်ဖးဒိၣ်နီၤ, ကျဲတထွဲဘၣ်န့ၣ် က့ၤဖးဒိၣ်, ဒီးအကွဲးစ့ၢ်ကီးဝဲ ကျဲကက့ၤလၢအတထွဲတပၤ ဖးဒိၣ်, တၢ်လၢ sharp right turn န့ၣ် ကဲဒၣ်ကျဲက့ၤဖးဒိၣ်လီၤ. ဘျီန့ၣ် တဲဝဲဒၣ် နီၣ်ကၢ်ကဘှၢကဘှၢ တဘၣ်ဘျီန့ၢ်လၢပှၤကါမဲာ်တဂ့ၤနီၤ. အခီပညီ ကျဲက့ၤလၢတထွဲပဖးဒိၣ် နဘၣ်နီၣ်ကၢ်ကဘှၢကဘှၢ တဘၣ်ဘျီန့ၢ်ပှၤကါမဲာ်တဂ့ၤ. တဘျီတခီၣ်ဒ်သိးကဲဝဲဒၣ် ပှၤကါမ့ၢ်လဲၤကဘှၢတလၢန့ၣ် ကျဲမ့ၢ်ဘျၢန့ၣ် ပဘျီန့ၢ်အမဲာ်သ့နီၤ. အဝဲဒၣ်မ့ၢ်အိၣ်ဒၣ်လၢ ရှၣ်ဖရၣ်ထၢလၢကျဲလၢအက့ၣ်ဒိၣ်ယဲန့ၣ် တဘၣ်ဘျီန့ၢ်လၢပှၤကါမဲာ်တဂ့ၤနီၤ. ဒီးအဆၢလၢအဘၣ်ကတၢၢ်တဖျၢၣ်န့ၣ် မ့ၢ်ဝဲဒၣ်စံ, ဒီးအိၣ်ဝဲဒၣ်တၢ်ပနီၣ်, နဲၣ်ဝဲဒၣ် တၢ်လၢအတထွဲတပၤ, အဃိန့ၣ် တထွဲတပၤဒီးအက့ၣ်ဖးဒိၣ်ညါနီၤ, တမ့ၢ်အက့ၣ်ဖိဘၣ်, ကျဲက့ၣ်ဒ်န့ၣ် တၢ်ပနီၣ်ဒ်န့ၣ် နဘၣ်ပလီၢ်သး နတဘၣ်ဘျီန့ၢ်လၢပှၤကါမဲာ်တဂ့ၤနီၤ. ရှဲပၠးအါထီၣ်အခီပညီဒ်တစဲးဖိလီၤနီၤ. Dip. There is a low place in the road. Go slowly and be ready to stop and turn around if the dip is filled with water. Correct answer is A. Dip. ခဲအံၤန့ၣ်နီၤ ပကမၤလိဘၣ်ဃးဝဲဒၣ်ဒီး dip, တၢ်လၢ dip န့ၣ် အခီပညီမ့ၢ်ဝဲဒၣ်တၢ်လီၢ်လၢအကစီၣ်ဖုၣ်, တၢ်လီၢ်လၢအလီၤဖုၣ်, ဒီးပမ့ၢ်တဲလၢတၢ်လီၢ်လီၤဆၢၣ်ယၢၢ်န့ၣ် ပတဲသ့စ့ၢ်ကီးလီၤ. အဃိန့ၣ်ဒီး အဝဲကွဲးအါထီၣ်စ့ၢ်ကီးဝဲအခီပညီဒ်အံၤ, တၢ်လီၢ်ကျဲမုၢ်ခိၣ် တၢ်လီၢ်လီၤဖုၣ်, လဲၤကယီကယီ ကတဲာ်ကတီၤသးလၢ ပတုာ်အဂီၢ်, ဒီး ထံမ့ၢ်အိၣ်ဝဲဒၣ်လၢတၢ်လီၤဆၢၣ်ယၢၢ်တခါန့ၣ်န့ၣ် ဟးဆှဲးအီၤ, turn around ဒီးကဲဒၣ်နဘၣ်ဟးတရံးဟးဆှဲးအီၤန့ၣ်အပူၤနီၤ. ဒီးတၢ်ဝဲန့ၣ် အဆၢလၢအဘၣ်ကတၢၢ်န့ၣ် မ့ၢ်ဝဲဒၣ် A, dip, ဒီးဒ်သိးအကွဲးဝဲဒၣ်အသိးလီၤ. ပမ့ၢ်ထံၣ်ဝဲဒၣ်တၢ်ပနီၣ်လၢ dip ဒ်အံၤန့ၣ် ပဘၣ်ပလီၢ်ပသး, ဒီးပဘၣ်ကတဲာ်ကတီၤသးလၢပကပတုာ်အီၤ, ဒီးဒ်သိးထံမ့ၢ်အိၣ်န့ၣ် ပကဘၣ်ဂုာ်ကျဲးစၢးဟးဆှဲးအီၤစ့ၢ်ကီးနီၤ. ရှဲပၠးအါထီၣ်အခီပညီဒ်န့ၣ်တစဲးဖိလီၤ. Winding road. There are several curves ahead. Drive slowly and carefully. Do not pass other vehicles. Correct answer would be C. Winding road. ခဲအံၤန့ၣ်နီၤ ပကမၤလိဝဲဒၣ်ဘၣ်ဃးဝဲဒၣ်ဒီး winding road, ဒီးပှၤတနီၤနီၤဖးစ့ၢ်ကီးလၢ windy road. တၢ်အံၤန့ၣ် winding road န့ၣ် အခီပညီမ့ၢ်ဝဲဒၣ် ကျဲက့ၣ်ဝဲဒၣ်တက့ၢ်ကိၣ်တက့ၢ်ကိၣ် ဒ်သိးကလံၤမုၢ်အူလၢၢ်ပီဒီးလၢၢ်ပီက့ၣ်ဝဲတက့ၢ်ကိၣ်တက့ၢ်ကိၣ် ကန့ၣ်အသိးနီၤ. ဒီးတၢ်အံၤန့ၣ် ကွဲးအါထီၣ်စ့ၢ်ကီးဝဲအခီပညီ လၢတၢ်မဲာ်ညါန့ၣ် ကျဲက့ၣ်ဝဲဒၣ်တဘျုးတီၤညါ နီၣ်ကါကဘှဲကဘှဲလၢတၢ်ပလီၢ်ပဒီသးအပူၤ, တဘၣ်ဘျီန့ၢ်ကါအဂၤသ့ၣ်တဖၣ်အမဲာ်ဘၣ်. ဒီးအဆၢလၢအဘၣ်ကတၢၢ်န့ၣ် မ့ၢ်ဝဲဒၣ် C, C န့ၣ် အဝဲဒၣ်ဒ်တၢ်ပနီၣ်ဒုးနဲၣ်ဖျါဝဲအသိးလီၤ. က့ၣ်ဝဲဒၣ်တက့ၢ်ကိၣ်တက့ၢ်ကိၣ်တက့ၢ်ကိၣ်န့ၣ် နမ့ၢ်ထံၣ်တၢ်ပနီၣ်ဒ်အံၤန့ၣ် နဘၣ်နီၣ်ကါကဘှဲကဘှဲ ဒီးနဘၣ်ပလီၢ်ပဒီနသး ဒီးနတဘၣ်ဘျီန့ၢ်ပှၤဂၤကါမဲာ်ဘၣ်နီၤ. ရှဲပၠးအါထီၣ်အခီပညီဒ်န့ၣ်တစဲးဖိ School sign. You are near a school. Watch for children at all times, not just during school hours. Correct answer is C. School sign. ခဲအံၤန့ၣ်နီၤ ပကမၤလိဝဲဒၣ်ဘၣ်ဃးဝဲဒၣ်ဒီး school sign. School sign န့ၣ် ကဲဒၣ်ဘၣ်ဃးဝဲဒၣ်ဒီးကၠိတၢ်ပနီၣ်, ဒီးအဝဲကွဲးအါထီၣ်စ့ၢ်ကီးဝဲဒ်အံၤ, နမ့ၢ်လဲၤနီၣ်ကါဘူးဒီးကၠိန့ၣ် နဘၣ်ကွၢ်ဝဲဒၣ်ပှၤဖိသၣ်ထီဘိကိးဆၢကတီၢ်ဒဲးလီၤ. တမ့ၢ်ထဲလၢကၠိထီၣ်ဆၢကတီၢ်ဧိၤဘၣ်. အခီပညီဒီး နမ့ၢ်လဲၤနီၣ်ကါဒီး နဘၣ်ပလီၢ်သးထီဘိ ဘၣ်ကွၢ်ဖိဒံဖိသၣ်, တမ့ၢ်လၢကၠိထီၣ်မ့ၢ်ဂ့ၤ တထီၣ်မ့ၢ်ဂ့ၤ နဘၣ်ကွၢ်ထီဘိလီၤ ကန့ၣ်အပူၤ, ဒီးအဆၢလၢအဘၣ်ကတၢၢ်န့ၣ် မ့ၢ်ဝဲဒၣ် C, ဒီးနမ့ၢ်ထံၣ်ဒၣ်တၢ်ပနီၣ်လၢ ပှၤဟးတၢ်ပနီၣ်ဘီဘီ ပှၤဟးဝဲဒၣ်ခံဂၤဒ်အံၤန့ၣ် မ့ၢ်ဒၣ်ကၠိစိၤ နဘၣ်ပလီၢ်ပဒီသး နဘၣ်ကွၢ်ဖိဒံဖိသၣ်သ့ၣ်တဖၣ်, ရှဲပၠးအါထီၣ်အခီပညီဒ်တစဲးဖိလီၤ. Animal crossing. The animal picture on this sign is common in this area. Watch for animals crossing the road, particularly during twilight and nighttime hours. Correct answer is C, animal crossing. ခဲအံၤဒီးပကမၤလိဝဲဒၣ်ဘၣ်ဃးဝဲဒၣ်ဒီး animal crossing. Animal crossing န့ၣ် ကဲဝဲဒၣ် ဆၣ်ဖိကီၢ်ဖိခီၣ်တဲာ်ကျဲအလီၢ်နီၤ, ဒီးကွဲးအါထီၣ်စ့ၢ်ကီးဝဲအဆၢဒ်အံၤ, အခီပညီဒ်အံၤ, ဆၣ်ဖိကီၢ်ဖိအဂီၢ်အိၣ်ဝဲဒၣ်လၢတၢ်ပနီၣ်လိၤ လၢတၢ်လီၢ်အဝဲအံၤန့ၣ် ကွၢ်ဆၣ်ဖိကီၢ်ဖိခီကျဲ, ဆၣ်ဖိကီၢ်ဖိခီကျဲအါတက့ၢ်န့ၣ် လၢမုၢ်လီၤယဲၢ်ဘီ ဒီးမုၢ်နၤခီဆၢကတီၢ်လီၤ. ဒီးအဝဲအဆၢလၢအဘၣ်ကတၢၢ်န့ၣ် C, C န့ၣ် အဝဲမ့ၢ်ဒၣ်ဆၣ်ဖိ တၢ်ဂီၤလၢအအိၣ်ဝဲဒၣ်ဒီး ဘီဘီတဘ့ၣ် အိၣ်ဒီးဆၣ်ဖိကီၢ်ဖိဂီၤတဒုန့ၣ် တၢ်လီၢ်ဝဲန့ၣ် ဆၣ်ဖိကီၢ်ဖိခ ခီကျဲအဆၢကတီၢ်, ဒီးဆၣ်ဖိကီၢ်ဖိန့ၣ် ခီကျဲန့ၣ် အါဒၣ်တက့ၢ်လၢမုၢ်လီၤယဲၢ်ဘီဒီးမုၢ်နၤခီအဆၢကတီၢ်နီၤ. အဃိန့ၣ်ဒီးပကဘၣ်ပလီၢ်သး ပဘၣ်ကွၢ်ဆၣ်ဖိကီၢ်ဖိစ့ၢ်ကီး. မ့မ့ၢ်ဆၣ်ဖိကီၢ်ဖိလၢအဒိၣ်န့ၣ် တဘျီတခီၣ်န့ၣ် ပနီၢ်ကါန့ၣ် မ့ၢ်တဲာ်ဘၣ်ပကါန့ၣ် ပကါဟးဂီၤသ့စ့ၢ်ကီးနီၤ. အဃိန့ၣ် ပကဘၣ်ပလီၢ်ပသးနီၤ. Must turn. You cannot go straight ahead. You must turn either to the right or to the left. B would be the correct answer. Must turn. ခဲအံၤဒီး ပကမၤလိဝဲဒၣ် must turn. တၢ်လၢ must turn န့ၣ် အခီပညီမ့ၢ်ဝဲဒၣ် ကဘၣ်ဃးလီၤ. ကဘၣ်ဃးစံးတၢ်န့ၣ် ခီပညီကဘၣ်ဃးဆူအတစ့ၢ် မ့တမ့ၢ်တထွဲလီၤ. အဃိန့ၣ်ဒီးကွဲးအါထီၣ်စ့ၢ်ကီးဝဲ အဂ့ၢ်အကျိၤဒ်အံၤနီၤ. နလဲၤဆူမဲာ်ညါလိၤလိၤတသ့လၢၤဘၣ်. နကဘၣ်ဃးဆူထွဲမ့တမ့ၢ်စ့ၢ်လီၤ. အခီပညီဒီး အဆၢလၢအဘၣ်ကတၢၢ်ဒီး B, တၢ်လၢ B န့ၣ် အဝဲတၢ်ပနီၣ်န့ၣ်အိၣ်ယါန့ၣ်နီၤ, အိၣ်တၢ်လဲၤဂီၤလိၤလိၤခါန့ၣ်တဘိ, ဘၣ်မနုၤအဃိလဲၣ် ကဲဝဲဒၣ် နမ့ၢ်ထံၣ်တၢ်ပနီၣ်ဒ်အံၤန့ၣ် နလဲၤဆူမဲာ်ညါလိၤလိၤတသ့လၢၤဘၣ်, နဘၣ်ဃးဆူအတစ့ၢ် မ့တမ့ၢ်ဃးဆူတထွဲလီၤ. ဒီးရှဲပၠးအါထီၣ်အခီပညီဒ်တစဲးဖိလီၤ. Crossroad. A road crosses the main highway. Ahead, look to the left and right for other traffic. The correct answer would be A, crossroad. ခဲအံၤဒီး ပကမၤလိဝဲဒၣ်ဘၣ်ဃးဝဲဒၣ်ဒီး crossroad. တၢ်လၢ crossroad န့ၣ် အခီပညီမ့ၢ်ဝဲဒၣ် ကါကျဲခီတဲာ်လိာ်သးနီၤ, ကျဲခီတဲာ်လိာ်သး, ဒီးအကွဲးအါထီၣ်စ့ၢ်ကီးဝဲအဂ့ၢ်ဒ်တစဲးဖိ. ကျဲခီတဲာ် ကျဲမုၢ်ဒိၣ်အိၣ်လၢတၢ်မဲာ်ညါ, ကွၢ်လၢတစ့ၢ်ဒီးတထွဲ, ဒီးအဲၣ်ဒိးစံးတၢ်န့ၣ် ကွၢ်ကါဟဲလၢအတစ့ၢ်ဒီးတထွဲကန့ၣ်ယဲ, နဘၣ်ကွၢ်တၢ်ထံထံဆးဆးကန့ၣ်ယဲ, ဒီးအဆၢလၢအဘၣ်ကတၢၢ်န့ၣ် မ့ၢ်ဝဲဒၣ် A နီၤ. တၢ်လၢ A န့ၣ် အဝဲတၢ်ပနီၣ်တခါ, တၢ်ပနီၣ်ကဲဆံးခးလီၤသးကါယိာ်တခါ, အခီပညီဒီး ကျဲန့ၣ်နဘၣ်ကွၢ်လွံၢ်ကပၤလၢာ်လီၤ. အဝဲဒၣ်မ့ၢ် နဘၣ်ကွၢ်ကါကသံၣ်လွံၢ်ကပၤလၢာ်လီၤ. အဃိန့ၣ်ဒီး နဘၣ်ကွၢ်ထံကွၢ်ဆး တၢ်ပနီၣ်မ့ၢ်အိၣ်ဒ်န့ၣ် ကျဲဟဲခီတဲာ်ဝဲဒၣ် နကျဲတဘိနီၤ. အဃိန့ၣ်ဒီး နဘၣ်ကွၢ်မ့ၢ်ထံမ့ၢ်ဆး ဘၣ်ပလီၢ်ပဒီသး, ဒီးရှဲပၠးအါထီၣ်အခီပညီဒ်တစဲးဖိလီၤ. Two-way traffic ahead. The one-way street or roadway is about to change to two-way traffic. There will be oncoming traffic. Correct answer would be B. Two-way traffic ahead. ခဲအံၤန့ၣ် ပကမၤလိဝဲဒၣ်ဘၣ်ဃးဝဲဒၣ်ဒီး two-way traffic ahead. တၢ်လၢ two-way traffic ahead န့ၣ် ကဲဝဲဒၣ် ကျဲခံဘိ အိၣ်လၢတၢ်မဲာ်ညါ, အခီပညီဒီးကါကျဲလဲၤခံဘိအိၣ်လၢတၢ်မဲာ်ညါယဲ, ဒီးအဝဲကွဲးအါထီၣ်စ့ၢ်ကီးဝဲအဂ့ၢ်ဒ်နီၤ, ကျဲလဲၤထဲတဘိ ဆီတလဲသးဆူကါကျဲခံဘိ, တၢ်လီၢ်ဖဲန့ၣ်န့ၣ် ကဲထီၣ်ကါကသံၣ်, ဒီးအဝဲအဆၢလၢအဘၣ်ကတၢၢ်န့ၣ် B နီၤ, B န့ၣ် တၢ်ပနီၣ်တၢ်စဲပနီၣ်န့ၣ်အိၣ်ဝဲဒၣ် လဲၤတဘိက့ၤတဘိ ယန့ၣ်အပူၤနီၤ, ဒီးအဲၣ်ဒိးရှဲပၠးအါထီၣ်စ့ၢ်ကီးအခီပညီတစဲးဖိနီၤ, ဒီးအဲၣ်ဒိး ပမ့ၢ်တဲလိၤလိၤန့ၣ် အတဲဝဲဒၣ်ဒ်အံၤနီၤ, ကျဲလဲၤထဲတဘိလီၤ, ဒီးဆီတလဲအသးဆူကျဲခံဘိ, အဃိန့ၣ်ဒီး တၢ်ပနီၣ်န့ၣ် တၢ်လဲၤတဘိဒီးဆီတလဲသးဆူခံဘိန့ၣ် ခီပညီလီၤဆီထီၣ်တစဲးဖိနီၤ, လီၤဆီထီၣ်တစဲးဖိအဃိန့ၣ် နဘၣ်ပလီၢ်ပဒီ နဘၣ်ကွၢ်ထံကွၢ်ဆးဒီးနီၤ, နမ့ၢ်ထံၣ်တၢ်ပနီၣ်ဒ် နဘၣ်ပလီၢ်သးစ့ၢ်ကီးလီၤ. Pass with care. You're allowed to pass, but do so with caution. Correct answer is A. Pass with care. ခဲအံၤန့ၣ်နီၤ ပကမၤလိဝဲဒၣ်ဘၣ်ဃးဝဲဒၣ်ဒီး pass with care. တၢ်လၢ pass with care န့ၣ် အခီပညီမ့ၢ်ဝဲဒၣ် လဲၤခီတၢ်ဃုာ်ဒီးတၢ်ပာ်သူၣ်ပာ်သး တၢ်ပလီၢ်ပဒီ တၢ်ပူၤတၢ်ဖျဲး ကန့ၣ်အပူၤနီၤ, ဒီးအကွဲးအါထီၣ်စ့ၢ်ကီးဝဲအဂ့ၢ်ဒ်အံၤ, တၢ်ပျဲလၢနကလဲၤခီဃီၤ ဘၣ်ဆၣ် အိၣ်ဃုာ်ဒီးတၢ်ဟ့ၣ်ပလီၢ်, အခီပညီဒီးတၢ်ဟ့ၣ်ပလီၢ်ဒီးတၢ်ဘၣ်ယိၣ်ကအိၣ်တဆံးတက့ၢ်, နလဲၤခီဒီးနဘၣ်ကွၢ်ထံကွၢ်ဆး နဘၣ်ခီဂီၤကယီကယီလၢအပူၤဖျဲးဒီးတၢ်ဘၣ်ဒိဘၣ်ထံး အပူၤဖျဲးဒီးတၢ်တလံၤတပျၢ် ကန့ၣ်, အဃိန့ၣ်ဒီး နမ့ၢ်အဆၢလၢအဘၣ်ကတၢၢ်န့ၣ် မ့ၢ်ဝဲဒၣ် A, ကွဲးလီၤစ့ၢ်ကီးလၢ symbol လီၤ pass with care. ပမ့ၢ်ထံၣ်တၢ်ပနီၣ်ဒ်န့ၣ် ပဘၣ်ပလီၢ်သးစ့ၢ်ကီးနီၤ. Right curve. The road will curve to the right. Slow your speed and do not pass other vehicles. The correct answer is A. Right curve. ခဲအံၤန့ၣ်နီၤ ပကမၤလိဝဲဘၣ်ဃးဝဲဒၣ်ဒီး right curve, တၢ်လၢ right curve န့ၣ် အခီပညီမ့ၢ်ဝဲဒၣ် ကျဲက့ၤဆူအတထွဲတပၤနီၤ, ဒီးအကွဲးအါထီၣ်စ့ၢ်ကီးဝဲအခီပညီဒ်အံၤနီၤ, ကျဲက့ၤဆူအတထွဲတကပၤ နီကဘှဲလီၤကါ တဘၣ်ဘျီန့ၣ် ပှၤဂၤအကါမဲာ်တဂ့ၤနီၤ, ဒီးအဆၢလၢအဘၣ်ကတၢၢ်န့ၣ် မ့ၢ်ဝဲဒၣ် A, right curve, အဃိန့ၣ်ဒီးကျဲက့ၤဆူအတထွဲတပၤနီၤ, အဝဲဒၣ်ပျၢ်ခိၣ်နဲၣ်စ့ၢ်ကီးဆူအတထွဲတပၤ, ပမ့ၢ်ထံၣ်တၢ်ပနီၣ်ဒ်အံၤန့ၣ်နီၤ, ပကဘၣ်နီကဘှဲလီၤကါ ဒီးပတဘၣ်ဘျီန့ၣ်ပှၤဂၤကါမဲာ်တဂ့ၤနီၤ. No outlet. Mark roads in a neighborhood that do not have an exit. The correct answer is A, no outlet. ခဲအံၤန့ၣ်နီၤ ပကမၤလိဝဲဒၣ်ဘၣ်ဃးဝဲဒၣ်ဒီး no outlet, တၢ်လၢ no outlet န့ၣ် အခီပညီမ့ၢ်ဝဲဒၣ် ကျဲလၢအနုာ်လီၤအိၣ်အဟးထီၣ်တအိၣ်ဘၣ်နီၤ, ကန့ၣ်အပူၤနီၤ, ဒီးအတဲပၠးအါထီၣ်စ့ၢ်ကီးဝဲ ကျဲလၢလီၢ်ကဝီၤ လၢတၢ်ဟးထီၣ် ကျဲဟးထီၣ်အလီၢ်တအိၣ်, ဒီးအဆၢလၢအဘၣ်ကတၢၢ်န့ၣ် မ့ၢ်ဝဲဒၣ် A, တၢ်လၢ no outlet န့ၣ် ဒ်သိးဝဲဒၣ် ကျဲလၢအနုာ်လီၤအိၣ် ဟးထီၣ်တအိၣ်ဘၣ်ဒီး အခီပညီတဘၣ်နုာ်လီၤဘၣ်ယဲ, ကကဲဒၣ်လီၤတဃဲၤလိာ်သးဒီး do not enter တဘၣ်နုာ်လီၤဘၣ် ကန့ၣ်အပူၤ. Begin school zone. Do not exceed the school zone speed limit during indicated times or when light is flashing. Correct answer is A, begin school zone. ခဲအံၤဒီး ပကမၤလိဝဲဒၣ်ဘၣ်ဃးဝဲဒၣ်ဒီး begin school zone, တၢ်လၢ begin school zone န့ၣ် ကဲဒၣ်ဒ်သိးလၢ ကၠိစးထီၣ်အလီၢ်ကဝီၤနီၤ, ကၠိစးထီၣ်အလီၢ်ကဝီၤန့ၣ် ဒီးအကွဲးအါထီၣ်စ့ၢ်ကီးဝဲလၢ ဖဲလၢကၠိစးထီၣ်အလီၢ်ကဝီၤန့ၣ်နီၤ တၢ်တဘၣ်နီၣ်ကါဆူၣ်န့ၢ်ဒံးတၢ်ပာ်ပနီၣ်တၢ်, တၢ်ပာ်ပနီၣ်ကါအချ့န့ၣ်ဘၣ်နီၤ, ဒီးဖဲကၠိထီၣ်ဆၢကတီၢ် မ့ၣ်အူကပီၤမျၢ်မျၢ်ဆၢကတီၢ်ဒီး ပတဘၣ်နီၣ်ကါဆူၣ်န့ၢ်ဒံးတၢ်ပာ်ပနီၣ်တၢ်အချ့ဘၣ်န့ၣ်ယဲနီၤ, ဒီးအဆၢလၢအဘၣ်ကတၢၢ်န့ၣ်မ့ၢ်ဝဲဒၣ် A လီၤ. A န့ၣ်ကဲဒၣ် school speed limit 20, အခီပညီဒီး ဒ်သိးလၢကဲဝဲဒၣ်ကၠိအလီၢ်ကဝီၤန့ၣ် နကဘၣ်နီၣ်ချ့ကတၢၢ်န့ၣ်ဖဲ 20 လီၤနီၤ, နနီၣ်ချ့န့ၢ်ဒံး 20 တန့ၢ်ဘၣ်, ရှဲပၠးအါထီၣ်အခီပညီဒ်တစဲးဖိလီၤနီၤ. No turns. You must not turn either to the right or to the left at this intersection. Correct answer is A, no turns. ခဲအံၤဒီး ပကမၤလိဝဲဒၣ်ဘၣ်ဃးဝဲဒၣ်ဒီး no turns, တၢ်လၢ no turns န့ၣ် အကဲဝဲဒၣ်ဒ်သိး တၢ်တဘၣ်ဃးအီၤတဂ့ၤ, ခီပညီနကဘၣ်လဲၤလိၤလိၤလီၤ နတဘၣ်ဃးအီၤဘၣ်, ဒီးအကွဲးအါထီၣ်စ့ၢ်ကီးဝဲ တၢ်တဘၣ်ဃးအီၤလၢအတစ့ၢ်မ့ၢ်ဂ့ၤ တထွဲမ့ၢ်ဂ့ၤန့ၣ် ဖဲနလဲၤကျဲခီတဲာ်အလီၢ်တကဝီၤဝဲန့ၣ်န့ၣ် နဃးလၢအတစ့ၢ်တန့ၢ် ဃးလၢအတထွဲတန့ၢ်ဘၣ်နီၤ နဘၣ်လဲၤလိၤလိၤလီၤနီၤ. အဆၢလၢအဘၣ်ကတၢၢ်န့ၣ် မ့ၢ်ဝဲ A, no turn, no turn ဒီးနဃးလၢအတစ့ၢ်တန့ၢ် တထွဲတန့ၢ်ဘၣ် နဘၣ်လဲၤလိၤလိၤလီၤ နဘၣ်သ့ၣ်ညါကအံၤနီၤ. Pedestrians crossing. Watch for people crossing the street. Slow down or stop to yield for pedestrians. The correct answer is A, pedestrian crossing. ခဲအံၤန့ၣ်နီၤ ပကမၤလိဝဲဒၣ်ဘၣ်ဃးဝဲဒၣ်ဒီး pedestrian crossing, တၢ်လၢ pedestrian crossing န့ၣ် အကဲဝဲဒၣ် ပှၤကညီခီကျဲနီၤ, ပှၤခီကျဲ, ဒီးအကွဲးအါထီၣ်စ့ၢ်ကီးဝဲ ကွၢ်ပှၤကညီခီကျဲ, နီကဘှဲလီၤကါ ပတုာ်ကွၢ်ပှၤခီကျဲဖိ, ဒီးအဆၢလၢအဘၣ်န့ၣ်မ့ၢ်ဝဲဒၣ် A, ဒီးအဝဲတၢ်ပနီၣ်ဘီဘီတဘ့ၣ်န့ၣ် အဂီၤအလိၤန့ၣ် အအိၣ်စ့ၢ်ကီးဒီးပှၤကညီအဂီၤတဂၤနီၤ. ပမ့ၢ်ထံၣ်တၢ်ပနီၣ်ဒ်န့ၣ်န့ၣ်န့ၣ် ပကဘၣ်နီကဘှဲလီၤကါ ဒီးပကဘၣ်မ့တမ့ၢ်ပတုာ် ပကွၢ်ဝဲဒၣ်ပှၤခီကျဲနီၤ. Advance warning sign. This is usually the first sign you see when approaching a highway railroad crossing. Correct answer is B, advance warning sign. ခဲအံၤဒီး ပကမၤလိဝဲဒၣ်ဘၣ်ဃးဝဲဒၣ်ဒီး advance warning sign, တၢ်လၢ advance warning sign န့ၣ် ကဲဒၣ်ဘၣ်ဃးဝဲဒၣ်ဒီး တၢ်ပနီၣ် တၢ်ဟ့ၣ်ပလီၢ်တၢ်ပနီၣ်အကလုာ်တဖၣ်နီၤ. ဒီးအကွဲးအါထီၣ်စ့ၢ်ကီးဝဲအဂ့ၢ်ဒ်အံၤ, အဝဲအံၤ တၢ်ထံၣ်ညီနုၢ်အီၤဖဲ အဘူးထီၣ်ဝဲဒၣ်ဖဲ လံာ်မ့ၣ်အူခီကျဲအလီၢ်န့ၣ်လီၤ. ခီပညီဒီးလံာ်မ့ၣ်အူခီကျဲအလီၢ်ဒီး ကဲဝဲဒၣ်တၢ်ပနီၣ် ကဲးဆံးခးအသးကါအံၤအိၣ်တခါနီၤ, တၢ်အံၤကမၤ ပှၤမ့ၢ် တၢ်လၢ အဝဲပှၤကိးလၢ railroad crossing နီၤ, ခီပညီဒီးလံာ်မ့ၣ်အူခီကျဲအလီၢ် ပမ့ၢ်ထံၣ်ဝဲဒၣ် တၢ်ပနီၣ်လၢအကဲးဆံးခးလီၤအသးန့ၣ် အဝဲဒၣ်ကဲဒၣ် လံာ်မ့ၣ်အူခီကျဲအလီၢ် ပကဘၣ်ပလီၢ်သး, လံာ်မ့ၣ်အူမ့ၢ်ဟဲဘူးန့ၣ် ကဲဒၣ် အဝဲဒၣ်ကပ့ၤသး, ဒီးမ့တမ့ၢ်အဝဲဒၣ်လံာ်မ့ၣ်အူန့ၣ် ကဟဲကိးသီၣ်စ့ၢ်ကီးနီၤ. အဃိန့ၣ်ဒီးအဆၢဘၣ်န့ၣ်မ့ၢ်ဒၣ် B လီၤ. ကဲဒၣ်တၢ်ပနီၣ်ဒ်အံၤ, နမ့ၢ်တထံၣ်ဘူးနီတဘျီဘၣ်ဆၣ်သနာ်က့ နမ့ၢ်ထံၣ်တၢ်ပနီၣ်ဒ်န့ၣ် အီ လံာ်မ့ၣ်အူခီကျဲလၢမဲာ်ညါအိၣ်ဖဲန့ၣ်, အဃိန့ၣ် နကဘၣ်သ့ၣ်ညါဆိကန့ၣ်ဖိ Construction maintenance. Signs and signal, various traffic control devices are used in road construction and maintenance work areas to direct drivers and pedestrians safely throughout the work site. The correct answer is A, construction maintenance. ခဲအံၤဒီးပကမၤလိဝဲဒၣ် construction maintenance. တၢ်လၢ construction maintenance န့ၣ် အကဲဝဲဒၣ် တၢ်သူၣ်ထီၣ်ဘှီထီၣ် တၢ်မၤဂ့ၤထီၣ်က့ၤတၢ်, တၢ်ပနီၣ်အိၣ်ဝဲဒၣ်ဒ်သိးလၢတၢ်မၤဝဲဒၣ်တၢ်ပၢဃာ်ဝဲဒၣ်တၢ်လီၢ်ကဝီၤ ဒ်သိးလၢအဝဲဒၣ်တၢ်သူၣ်ထီၣ်ဘှီထီၣ် တၢ်ဘှီထီၣ်ဂ့ၤတၢ် တၢ်လီၢ်ကဝီၤန့ၣ်နီၤ, ဒ်သိးဝဲဒၣ်ပှၤနီၣ်ကါဖိ ပှၤခီထီၣ်ခီလီၤ ပှၤမၤတၢ်ဖိလၢလီၢ်ကဝီၤဖဲန့ၣ် ပူၤပူၤဖျဲးဖျဲးအဂီၢ်န့ၣ် ခီပညီန့ၣ် တၢ်ဟ့ၣ်ပလီၢ်ဝဲတၢ်ပနီၣ်န့ၣ်အိၣ်ကလုာ်ကလုာ်နီၤ. တဘျီတခီၣ်န့ၣ် အဝဲတၢ်ပနီၣ်အိၣ်ဝဲဒၣ်လၢပှၤမၤတၢ်အဂီၢ်, တဘျီတခီၣ်အိၣ်လၢပှၤကၠီၣ်နီၣ်တယၢ်အဂီၢ်, တဘျီတခီၣ်အိၣ်ဝဲဒၣ်လၢ ပှၤကွဲးလီၤလၢ main work ahead, တဘျီတခီၣ်ပှၤကွဲးလီၤလၢ detour 1000 feet, တဘျီတခီၣ်န့ၣ် ပှၤကွဲး ပှၤဆီလီၤတၢၢ် ပှၤမၤတၢ်ပနီၣ်အိၣ်ကလုာ်ကလုာ်အဃိန့ၣ် ပမ့ၢ်ထံၣ်တၢ်ပနီၣ်ဒ်န့ၣ်န့ၣ်နီၤ, ပကဘၣ်ပလီၢ်ပဒီပသး, ပကဘၣ်ကွၢ်ပှၤနီၣ် ပကဘၣ်ကွၢ်ဝဲဒၣ် ပှၤမၤတၢ်ဖိ ဒီးပနီၣ်ကါကယီကယီ, ဒီးတၢ်လၢအဆၢလၢအဘၣ်န့ၣ်မ့ၢ်ဝဲဒၣ် A နီၤ.